ဟဲတုၤလၢတၢ်သးခုကစီၣ်လီၤဒီးလံ တနံၤအံၤ ဟဲလၢဖုယီၢ်န့ၣ် တဟါညါအံၤ ဖုယီၢ်ကမၤတၢ်သးခုကစီၣ်လီၤ, ကတဲတၢ်သးခုကစီၣ်လီၤ. ဟဲတနံၤအံၤ နကိၢ်နၤ လၢထံလၢသီယၤတဲလီၤပခိၣ်ဒီး ဒီးဖုယီၢ်တဲတၢ်သးခုကစီၣ်အီၤ. အိၣ်ယီၢ်ဧၢ, အိၣ်ကၠိအိၣ်ချ့ဧါ, ထူလီၤနၤ, အိၣ်တချ့ဧါ. ပျဲလီၤ ပျဲလီၤတၢ် အိၣ်လၢန့ၣ်ထီၣ်နၤ, တလီၤမ့ၣ်အူ, တဲကတီၤမ့ၣ်အူ, ခဲမဟါကၢန့ၣ် ပကတဲတၢ်သးခုကစီၣ်လီၤ, ဖုယီၢ်ကတဲတၢ်သးခုကစီၣ်လီၤ, နဖုယီၢ်နၤ, တဲလဲၣ်, လၢကၠိမး, ဟါ, လၢကၠိမး, နတမံၤညါလဲၣ်, နမး, နီၢ်ဒါ, နမး, လၢတဂၤမံၤညါလဲၣ်, အမဲာ်သၣ်လီၤဂာ်, လၢတဂၤ, လၢတဂၤ, လၢကွၢ်မဲာ်သၣ်ဒ်ဧါ, မဲာ်သၣ်လီၤဂာ် တကွံာ်, ကွၢ်နီၣ်မးတဘၣ်ဘၣ်, ဖးက့ၤဒိၣ် ဖးက့ၤဆံး လၢတဂၤဖီမနုၤလီၤ, ဖီဒိၣ်, ဖီမနုၤလဲၣ်, ဖီဒိၣ်, မ့ၢ်ဘၣ်, ဖီမနုၤလဲၣ်, ဖီထီၣ်ညါ, ဖီထီၣ်ညါဘၣ်, ထီၣ်ထီၣ်ညါလီၤယၤ နထီၣ်တၢ်န့ၣ်ဘူၣ်ယၤ, ဘူၣ်ဘၣ်န့ၣ်, နတဲဖီအီၣ်နၤလဲၣ်, ဖီထီၣ်, ဟါ, ဘၣ်ဖုယီၢ်ဒီးလံ, သ့ၣ်နီၣ်နၤ, သ့ၣ်နီၣ်နၤလၢ, မၤတဂ့ၤ, တၢ်တဘ့ၣ်န့ၣ်ထီၣ်ကွၢ်ဝဲကွၢ်, တၢ်တဘ့ၣ်န့ၣ်မး, တၢ်တဘ့ၣ်န့ၣ်မးထီၣ်, တၢ်ထီၣ်, တၢ်တဘ့ၣ်ထီၣ်မုာ်ဒၣ်န့ၣ်ဒီး, တၢ်တဘ့ၣ်ထီၣ်မုာ်ဒၣ်န့ၣ်ဒီး တၢ်တဘ့ၣ်ထီၣ်မုာ်, တၢ်တဘ့ၣ်ထီၣ်မုာ်ဒၣ်န့ၣ်ဒီး, တၢ်တဘ့ၣ်ထီၣ်, တၢ်တဘ့ၣ်ထီၣ်မုာ်ဒၣ်န့ၣ်ဒီး, တၢ်ထီၣ် တၢ်ထီၣ်, ယီၢ်က့ၤလံ ယီၢ်က့ၤလံ, အကမၤက့ၤဘၣ်ဒီး, စီၤလီၤကွီကွီ, တန့ၢ်တၢ်ဘၣ်, စီၤလီၤကွီကွီ, တၢ်တဘ့ၣ်ထီၣ်မုာ်ဒၣ်ဒီး, ယီၤ, ဘၣ်လၢသံထီဒီး, ပယီၤတၢ်, ပယီၤတၢ်မ့ၢ်ဘၣ်, ใครได้ที่หนึ่งไม่ต้องกิน ใครได้ที่โหล่ก็ไม่ต้องกิน Rubber ဘၣ် နကွၢ် rubber ကးနီၤ ဖျါဝဲဒီးတကျိၤတကျိၤတကျိၤ, လ့ၣ်နာ်က့ဖျါတကျိၤ, ใครแพ้ได้กิน တၢ်ဖိကလၤ, ဖဲမၤတၢ်သးခုကစီၣ်လီၤ, လၢတၢ်သးခုကစီၣ်လီၤဘ့ၣ်တနံၤ, လီၤဒၣ်, တၢ်ဖိသၣ်ကၠိအံၤ ဆိကမိၣ် တၢ်တလိၣ်န့ၣ်ဝဲလၢဟူ, အဝဲမၤဝဲ ပြဲပြဲ က့ၤယက့ၤထီၣ်တုၤဝဲကစၢၢ်ခိၣ်န့ၣ် တပှၤလီၤ အဝဲမၤလီၤဟူ, ဟဲက့ၤလီၤလံ ဟဲက့ၤလီၤလံ, ဘၣ်မၤကဆိၣ်, ဟ့, နတဖုးလၢၤ, တဖုးလၢၤ, ကဟံးလ့ၣ်, လ့ၣ်ဧါ, လ့ၣ်, လ့ၣ်န့ၣ် လ့ၣ်န့ၣ်, อาจารย์ เมื่อเช้าแม่บอกว่าพ่อเจอปลาอันนั้นไหน ปลาอะไร เลิกปลา เลิกโมแตนเนี่ย ไม่น่าจานเนี่ย နမိၢ်ထံၣ်လီၤ, မ့ၢ်ယၤဝဲ, ညၣ်နလဲၣ်, ဖးဆိဒိၣ် ဖးဆိဒိၣ် ဖးဆိဒိၣ်, อาจารย์ ตัวมันนี่เลยแม่เจอ ตัวมันนี่เลย ဖးဒိၣ်, တုၤလၢပယီၤ, ไปไหน နလဲၣ်, ညၣ်ကိးကိး ညၣ်ကိးကိး, သံမ့ၢ်ကၠိၤဘၣ်န့ၣ်, အိၣ်တချုး, ကၠိၤသ့ၣ်ပကၠိၤအ့ၣ်လၢမုၢ်မုၢ်ဒဲတံၢ်လီၤမးန့ၣ်, မ့ၢ်ဝဲ, လၢနခီလီၤန့ၣ်ဘ့ၣ်ယဲလၢ လၢနခီလီၤန့ၣ်ဘ့ၣ်, Jingle bell, jingle bell, jingle bell, အိၣ်လၢ, အနၤ, ဘၣ်ဘၣ်နၤ, ပယီၤတဲတၢ်ဘျုး ထံ, မ့ၢ်လၢဘ့ၣ်သံလံ, ပယီၤတဲတၢ်ဘျုးထံ, တၢ်ဘျုးတၢ်ဘျုး ယွၤဆိၣ်ဂ့ၤအိၣ်ဆူၣ်အိၣ်ချ့, ဖုန်ကြီး, ခါကိၢ်ကိၢ် မသ့ဘၣ်န့ၣ်, ကၠီတကိၢ်ဧၢ, လ့, တၢ်အံၤ တၢ်မုာ်ဘၣ်သု, တၢ်မုာ်ဘၣ်သု.